ကဲ အဝဲ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးကိးဒံနီၢ်ဂၤဒဲး, အဝဲယၤဒုးဒဲန့ၣ်လီၤ. တနံၤညါအံၤန့ၣ်ဒီး အဝဲ ပှၤဆှၢန့ၢ်ယၤ video တခါအံၤ အနီၢ်ကီၢ်န့ၣ် လၢအပူၤကွံာ်လၢညါလံနီၤ, တမ့ၢ်တၢ်လၢအသီဘၣ်, လၢဖံဒိသံးတဂၤန့ၣ် အတၢ်ဂ့ၢ်ကဲထီၣ်သးသီသီလံနီၤ. ဒီးအဝဲဒၣ်မုၢ်ဂၤလၢအဆိၣ်ယၤတဂၤန့ၣ် အ video န့ၣ် လီၤဂာ်ဘၣ်ယၤလၢအထူးသံကွံာ်ဝဲဒၣ်လံနီၤ. ယဆိကမိၣ်သးလၢကမ့ၢ်ဝဲဒၣ် သတူၢ်ကလာ်မ့ၢ်နီၤ, လၢတၢ်သးအ့န့ထီၣ်သတူၢ်ကလာ်ဒီးကတဲလီၤဘၣ်ဖုးဝဲဒၣ်. အဃိသတးဒီးလၢခံန့ၣ်ဒီး ယဆိကမိၣ်သးလၢကစၢ်ထူးသံကွံာ်ဒၣ်လံ, ယဲဒၣ်န့ၣ် တဘၣ်တၢ်နီတမံၤဘၣ်. တၢ်လၢပှၤမၤဝဲဒၣ်ဒီးပှၤထူးသံကွံာ်ဝဲဒၣ်န့ၣ်ဒီး ပတူၢ်လိာ်သ့လီၤ. ပနၢ်ပၢၢ်လီၤလၢအဝဲဒၣ်ကဆိကမိၣ်က့ၤဝဲဒၣ်လၢခံတဘၣ်ဒီးတလိၤညါဘၣ်. အဃိသတးဒီးထူးသံကွံာ်ဝဲဒၣ်လီၤ. ဘၣ်ဆၣ်နာ်က့အ video လၢအတဲလီၤဝဲဒၣ်တခါန့ၣ်ဒီး အကဲထီၣ်က့ၤဝဲဒၣ် ပကတဲဒ်လဲၣ် တၢ်ချံတဖျၢၣ်နီၤ လၢစၢၢ်လီၤဝဲဒၣ်ဝံၤဘျီဒီး အတၢ်မဲထီၣ်ကဒါဒီး အဃိပှၤလၢအစုချ့တနီၤဒီး လဲၤ copy ဃာ်ဝဲဒၣ် အ video တခါန့ၣ်နီၤ, copy ဃာ်ဝဲဒၣ်ဝံၤဘျီဒီး ပှၤပရၤလီၤကထၢထီၣ်ဝဲဒၣ်ဖဲန့ၣ်ဒီး တဘျုးဂၤညါနီၤ, တဘျုးဂၤညါ ပှၤရၤလီၤကထၢဝဲဒၣ်န့ၣ်. အဃိန့ၣ်ဒီး ယတတဲနီတမံၤဘၣ်နီၤ, အဝဲဒၣ် ရၤလီၤဒီးရၤလီၤဒၣ်ဝဲ. ဘၣ်ဆၣ်နာ်က့ဒီး တနံၤညါအံၤဒီး အဝဲဒၣ်ပှၤသူ Facebook တဂၤနီၤ, ပှၤတဂၤန့ၣ် မၤ Facebook တဘျုးဖျၢၣ်လံနီၤ, အမံၤဘၣ်ယၤလၢညါဒီး ပူၤကွံာ်တဘျုးဖျၢၣ်ညါလံ. တၢ်တဝီညါမၤဝဲဒၣ်လၢ Karen UKA နီၤ, Karen ဖျၢၣ်န့ၣ် N မးတအိၣ်ဘၣ်. အဃိသတးန့ၣ်ဒီး အဝဲဒၣ် သးအုးဝဲဒၣ်လၢမ့ၢ်မုၢ်ဂၤလၢအဆိၣ်တၢ်တဂၤန့ၣ် အဝဲဒၣ် တၢ်ကိးထီၣ်ယမံၤမ့ၢ်နီၤ, မ့ၢ်သးအုးဝဲဒၣ်လၢပှၤတသ့ၣ်ညါဝဲဒၣ်လၢယၤဘၣ်ခွါ, အဝဲဒၣ်ဖီၣ်ထၢနုာ်ဝဲဒၣ်ယဂီၤဖဲန့ၣ်န့ၣ် ခံဘ့ၣ်ကလးနီၤ. အဃိသတးန့ၣ် ယဆိကမိၣ်သးတၢ်တခါအံၤဒုး နီၢ်ကီၢ်ဒုးဘၣ်ဒုးဘၣ်ယသးတမုာ်ဘၣ်နီၤ. တၢ်လၢပှၤမ့ၢ်ကိးထီၣ်ဒဲန့ၣ်န့ၣ် ယဆိကမိၣ်သးဒုး ပှၤလၢအကွၢ်တၢ်ကစီၣ်သ့ၣ်တဖၣ်တသ့ၣ်ညါဝဲဒၣ်ဘၣ်ဒုး လဲၤသးတသ့ဘၣ်နီၤ. အဝဲဒၣ်ဖၢနုာ်ဒီးဝဲဒၣ်ဒီးယဂီၤဖဲန့ၣ်န့ၣ် ခံဘ့ၣ်ကလးထံဃီန့ၣ်နီၤ, ဒ်သိးဒီးပှၤကသ့ၣ်ညါလီၤတံၢ်လီၤဆဲးအီၤ ဒဲန့ၣ်ပှၤတဂၤအံၤလီၤမၢထံဃီန့ၣ်နီၤ. ဒီးကွၢ်လၢနၤလီၤ, နသးမ့ၢ်မုာ်လၢနကမၤဒီးမၤကၢ်ဃီ, ယဲဒၣ်န့ၣ် ယတတဲတၢ်တနၤနီၢ်ခဲနီၢ်ဃီနီၢ်ဆိဘၣ်နီၤ. နမၤလီၤတၢ်ကစီၣ်ယကွၢ် ပှၤဆဲးလီၤဝဲဒၣ်ပူၤဘျီပူၤဘျီနီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်. ကဲ ယကဒုးကနၣ်က့ၤဒီပုၢ်ဒီဝဲၢ်သ့ၣ်တဖၣ်တဘျီ ပှၤသုးအဂၤန့ၣ် ဂ့ၤခဲလၢာ်လီၤ. အတဂ့ၤဘၣ်သုတဒူၣ်န့ၣ်လီၤ. သရၣ်ဒ့နယၢၤနၤတဲလီၤတၢ်န့ၣ် အမဲာ်ဘျီၣ်လၢတထံၣ်ဖံသးပှၢ်တဂၤ တလဲၤမၤစၢၤတဒုးထီၣ်နၤဒၢးခိၣ်, မ့မ့ၢ်လၢအဂၤန့ၣ် ထံၣ်ဝဲဂ့ၤမး, ဖံသးပှၢ်ဂၤ တထံၣ်ဝဲအမဲာ်ဘျီၣ်ဧါ, သရၣ်ဒ့နယၢၤ ဟးဃုမး, မၤစၢၤမး, ပှၤလၢအိၣ်လၢအမဲရကၤ ပှၤဆှၢလီၤစ့ရုၢ်ရုၢ်ဒီး နဟးမၤစၢၤလၢပှၤဂၤ ကလုာ်ရုၢ်ရုၢ်ဒီး ပှၤသးပှၢ်ထဲဂၤ နတထံၣ်မဲာ်ဘျီၣ်ဧါ, ထွံၣ်သရံးဆၣ် မဲာ်ဘျီၣ်နီၤ, ကဲထီၣ်က့ၤဝဲဒၣ်ပှၤမဲာ်ဘျီၣ်ဝံၤဘျီန့ၣ် ကဲထီၣ်ကဒါလၢဆွံၣ်တရံးဆၣ်ကဒီး. အဃိန့ၣ် ဒ်သိးယတဲမုၢ်ကီၢ်န့ၣ်လီၤ, ယတဆိကမိၣ်ဆိကမးတၢ်နီတမံၤဘၣ်. ဘၣ်မတၤဒ်လဲၣ်န့ၣ် အ video တခါ ယတဲလီၤဝဲဒၣ်ဝံၤဘျီန့ၣ် ထူးသံကွံာ်ဝဲဒၣ်လံနီၤ, ပှၤလူၤဃုက့ၤလၢ အဝဲဒၣ်အ original တဘၣ်လၢၤဘၣ်နီၤ. အဃိန့ၣ်ဒီး တဘၣ်တၢ်နီတမံၤဘၣ်. တၢ်လၢတၢ်စံးတၢ်ကတိၤပှၤကညီအတၢ်သးအ့န့ထီၣ်န့ၣ် သတူၢ်ကလာ်န့ၣ် ပှၤတဲတၢ်သ့ကိးဂၤဒဲးလီၤ. တၢ်လၢ media ဆၢကတီၢ်ခဲအံၤန့ၣ် မ့ၢ်တၢ်လၢအလီၤပျံၤ, နဆိၣ်ပှၤကညီဒီးသ့, ပှၤဆိၣ်ကဒါကနၤဒီးသ့က့ၤ. အဃိန့ၣ်ဒီး ဘၣ်တၢ်နီတမံၤဘၣ်. ယဲဒၣ်သနာ်က့ဒီး လၢယမူယဒါဒီး ယဂုာ်ကျဲးစၢးမၤအဂ့ၤကတၢၢ်က့ၤလီၤ. အနီၢ်ကီၢ်န့ၣ် ယတဲတဘျုးဘျီညါလံ ဘၣ်ဃးဒီးအဝဲဒၣ်ဖံဒိသံးတဂၤ အတၢ်အိၣ်တၢ်ဆိးလီၢ်န့ၣ် တမ့ၢ်လၢအအိၣ်ဘူးဒီးယၤဘၣ်, အိၣ်စၢတလၢၢ်ဘၣ်ကဒၢ. ယအိၣ်လၢမဲၢ်ဆီး, ယမ့ၢ်ကလဲၤမၤစၢၤန့ၣ် ယကဘၣ်နီထီၣ်ယမီတကါ, ယကဘၣ်လဲၤတုၤလၢသီၣ်လဲၤထၣ်န့ၣ် ကဘၣ် 4 နၣ်ရံၣ် 5 နၣ်ရံၣ်ကျဲညါ. နလဲၤတုၤနမုၢ်ထူၣ်မုၢ်ဃ့န့ၣ် နမၤတၢ်တသ့နီတမံၤလၢၤဘၣ်. နကဘၣ်မံတ့ၢ်ဖဲန့ၣ်တနၤ ဝံၤဘျီဂီၤခီန့ၣ် နကဘၣ်ဃုစဲးကျိးချံ, နကဘၣ်ဒိးဒီးချံဒီတနံၤကျၢၤ ပှၤတဲယၤန့ၣ်နီၤ. နဒိးချံဒီတနံၤကျၢၤန့ၣ်ဒီး ချံအလဲန့ၣ် ဃိးမၢတုၤလၢ 1 ကလးညါ, နကဘၣ်ငါချံ. အဃိသတးန့ၣ် တၢ်ဒ့ၣ်စၢၤန့ၣ် ဖးယံၤ, နတုၤကဒီးလၢ ကၢနံၤခိၣ်, နဘၣ်မံတ့ၢ်ဒီးဖဲပှၤသဝီဖဲန့ၣ်တနၤကဒီး, ဝံၤဘျီ နကဘၣ်လဲၤဒီးလၢခီၣ်ဒီးဖဲန့ၣ်န့ၣ်, ဒီးကျဲန့ၣ်ကီဒိၣ်မး, နလဲၤလၢန့ၣ်တကပၤန့ၣ် နုာ်လီၤလၢတၢ်ကိးပူၤဆွံလီၤ. အဃိသတးဒီးတၢ်ဘၣ်ယိၣ်ဘၣ်ဘှီအိၣ် တဘျီဘျီန့ၣ် လၢကျဲမုၢ်ကျဲတီၤအပူၤန့ၣ်, မ့ၢ်ဘၣ်လၢပယီၤဟဲလ့လၢာ်ဘၣ်ဖုး ပယီၤမ့ၢ်ဖီၣ်မ့ၢ်စၢနၤ နတၢ်မၤဝံၤလီၤ. အဃိသတးဒီးန့ၣ် ဒ်သိးဒီးနကလဲၤဘၣ်ဘျ့ဘျ့ဆှီဆှီန့ၣ် နကဘၣ်ဆၢၣ်သၢအီၣ်ပှၤသုးဖိ ကဘၣ်ဟဲဆှၢလဲၤထီၣ်ဆှၢလီၤနၤ, မတၤတဂၤလဲၣ်ကကနၣ်ဃုာ်နၤ, တၢ်တမ့ၢ်ပှၤတၢ်ဖံးပှၤတၢ်မၤ, ပှၤတၢ်ဖံးတၢ်မၤလၢအဂုၤအဂၤအိၣ်ဒီဒူၣ် ပှၤကဘၣ်ဟဲကၤနၤ, ပှၤကဘၣ်ဟဲအံးထွဲကွၢ်ထွဲနၤ တမ့ၢ်ကၠီၤလိၣ်ကၠီၤပၤဘၣ်. အဃိသတးဒီးန့ၣ် ယတဘၣ်သးတဲလၢၤဘၣ်တၢ်ဂ့ၢ်တခါန့ၣ်, နဟးကဒီးဖဲန့ၣ်န့ၣ် တနံၤမုၢ်နလဲၤတုၤလၢပှၤဒၢး, နဘၣ်ဟးက့ၤဒီးတုၤလၢထံကျိနံၤတနံၤမုၢ်ကဒီး, နဘၣ်ဟးက့ၤဒီးချံကဒီး နကနၣ်ကွၢ်ထဲနတၢ်လဲၤတၢ်က့ၤန့ၣ် တံာ်တာ်လွံၢ်သီယဲၢ်သီလံ. ယတဲလီၤတဘျီညါလံဘၣ်ဃးဒီးတၢ်ဂ့ၢ်တၢ်ကျိၤတခါ ယလဲၤတန့ၢ် ယလဲၤတသ့ဘၣ်, ယလဲၤတတုၤဘၣ်အယံၤတလၢ မ့ၢ်ကဲထီၣ်ဘၣ်ဖုးသးဖဲယဟံၣ်ကပီၤဟံၣ်ကပၤဖဲမဲတီမဲဆီးအတၢ်ပၢန့ၣ် နတလိၣ်တဲဘၣ်, ယလဲၤတုၤဆိလၢပှၤမဲာ်ညါကတၢၢ်လီၤ. အဝဲန့ၣ်တမ့ၢ်ယခံအူယကးကီးဘၣ်. အဃိသတးန့ၣ်ဒီး နၢ်ပၢၢ်လိာ်သးက့, တၢ်လၢကျဲ ဆ့ၣ်ကျဲတီၤလၢနကဆိကမိၣ်ထီၣ်ဘံၣ်လီၤမဲာ် ပှၤတဂၤကလဲၤမၤစၢၤတုၤကိးတီၤဒဲး, ယတမ့ၢ်တၢ်သူတၢ်ပိၤဘၣ်လၢဘံၣ်လီၤမဲာ် ယကလဲၤပၢၢ်ထီၣ်လၢန့ၣ်တပျၢ်ဃီန့ၣ် တမ့ၢ်ဘၣ်. ဒီးတခါဒီးက့ၤ ပှၤမၤစၢၤတၢ်န့ၣ် တမ့ၢ်အိၣ်ထဲယၤတဂၤဘၣ်. ပှၤမၤစၢၤတၢ်န့ၣ်အိၣ်ဒီဒူၣ်ဒီထၢညါ, ပှၤလၢကီၢ်ပူၤနာ်က့ ပှၤမၤစၢၤတၢ်အိၣ်က့ၤ, အဃိသတးဒီးန့ၣ် နတလိၣ်ကွၢ်ထဲယၤတဂၤဘၣ်. ယဲဒၣ်နာ်က့ဒီး ယအိၣ်ဒီးအခၢးက့ၤ, ယမၤဖဲယမၤသ့ယမၤတုၤက့ၤလီၤ. ယလဲၤဖဲယလဲၤသ့ယလဲၤတုၤက့ၤလီၤ. နကမၢယလဲၤလၢတၢ်လီၢ်ကိးပူၤကိးတီၤဒဲး ယလဲၤတသ့ဘၣ်. အဝဲန့ၣ်ရှဲပၠးဂ့ၤကွၢ်ဒီပုၢ်ဒီဝဲၢ်သ့ၣ်တဖၣ်ကိးဒံနီၢ်ဂၤဒဲးလီၤ. တနီၤနီၤန့ၣ် ကီၣ်ကးဆှၢဃီၤတၢ်မၤဘူၣ်မၢလဲၤလၢန့ၣ်ကၢတလၢဘီကဒၢဒီးတၢ်, မ့ၢ်နတၢ်ဂ့ၤဧါ. နဘၣ်ဆိကမိၣ်က့ၤ, ဖးယံၤဖးထီ, နလဲၤတသ့ဘၣ်, လဲၤတတုၤဘၣ်. အဃိန့ၣ်ဒီး တဲပၠးက့ၤညီဒီပုၢ်ဒီဝဲၢ်တစဲးဖိဝံၤလီၤ. ဘၣ်ဃးဒီး တၢ်လဲၤမၤစၢၤသ့ၣ်တဖၣ်အကျဲအကပူၤန့ၣ်, တမ့ၢ်လၢအဘီၣ်အညီလၢကျဲ အညီညီကိးတီၤဒဲးဘၣ်. မ့ၢ်အိၣ်ဘူးဒီးယၤန့ၣ် ဒ်သိးယတဲမုၢ်ကၢန့ၣ်လီၤ. ယကမၤယမူဒါလၢလၢပှဲၤပှဲၤဒၣ်ဝဲတလိၣ်ကိၢ်တဂ့ၤ. မ့ၢ်အိၣ်ဘူးဒီးယၤန့ၣ် ယလဲၤတုၤဆိလၢပှၤမဲာ်ညါကတၢၢ်လီၤ. အဃိသတးန့ၣ် ဒုးသ့ၣ်ညါက့ၤ ဒီပုၢ်ဒီဝဲၢ်သ့ၣ်တဖၣ်, ဒီးပှၤတၢ်ဂီၤမူကစၢ်တခါအံၤ ဖၢလီၤဝဲဒၣ်ဒီးယဂီၤ, သးအုးဝဲဒၣ်လၢဘၣ်ဒီးပှၤတသ့ၣ်ညါဒဲန့ၣ်ဘၣ်. အဃိသတးန့ၣ်ဒီးတၢ်ဘျုးလီၤ. မၤဒၣ်နဲနတၢ်ဖံးတၢ်မၤကၢ်ခီ ဘၣ်နီတမံၤဘၣ်. မ့ၢ်မုာ်သူၣ်မ့ၢ်မုာ်သးဘၣ်နၤကကါအံၤဒီး မၤတံာ်တံာ်ကၢ်ခီ တၢ်ကီတၢ်ခဲတအိၣ်ဘၣ်. ဒုးသ့ၣ်ညါက့ၤ တမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.